မ့ၢ်လီၤယၤကဲဂၤယဲလီၤ, ဝံတံဝါတၢ်အိၣ်လီၤ. ကဲကွၢ်ကျဲလၢာ်ဝံၤလီၤ. ကဲ ကဲ ကဲနီၤ, ပှၤထံၣ်လိာ်ဒီးသးလၢဖိသၣ်ဘၣ်ဆိၣ်ဂ့ၤလံ, ကဲ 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 ပှၤ တနံၤညါန့ၣ် ယအိၣ်ဒီး ယကမၤ special တၢ်အီၣ်လီၤဆီတခါမး လၢပှၤကညီ traditional တၢ်အီၣ်မးဝဲန့ၣ်, ပှၤ ပှၤကိးဝဲဒၣ်လၢ မတၤလဲၣ်, မ့ၢ်တီ မ့ၢ်တီ တခါဒ် မ့ၢ်တီ ပှၤကိးလၢမ့ၢ်တီ, အပှၤ ဘျီဒုးကဲ ကဲတၢ်လၢမ့ၢ်တီဒီး ယဆိကမိၣ်ပှၤနီၢ်ကစၢ်ကသ့ၣ်ညါအိၣ် ဘၣ်ဆၣ်နာ်က့ ပှၤနီၢ်ကစၢ်ယဆိကမိၣ်တကျၢၤဒံးဘၣ်, ဒီး ဒ်ယကမၤပၠးသုမး, သုကကွၢ်မး အိၣ်ခိးကွၢ်မး, ကဲဟဲသးဒ်လဲၣ်ဒီး ပှၤနီၢ်ကစၢ်ယဆိကမိၣ်ဒီး ကကျၢၤလံ, ကဲ ယကတီပၠးသုမး, ကဲအိၣ်ခိးကွၢ်နီၤ အိၣ်ခိးကွၢ်, အိၣ်ခိးကွၢ်နီၤ. မ့ၢ်တီန့ၣ် ပတီၢ်လၢတၢ်ယတၢ်လၢ်ခါဒံဧါ ဃံလၤဃံလၤ, ဖဲမုၢ်ဂီၤန့ၣ် ယတီၢ်ကဲ ယတီၢ်ကဲအီၤတဘျုးဖျၢၣ်လံမး ယတဲ, ယတီၢ်ကဲအီၤတဘျုးဖျၢၣ်လံ ပတီၢ်ဒီးဘံသး, နီၢ်န့ၣ် ဃံလၤ ဟဲလဲၤကျီဖဲမုၢ်ဂီၤလီၤ, ဟဲက့ၤလူၤတဲာ်တံာ်တဲာ်ကိးမိၢ်ကနၣ်လီၤ, ဘျီဘၣ်ဃ့ဒီးဆှါတခါဒံဧါ, ဃ့ဒီးဆှါ, ဘျးဆှါဖိလၢန့ၣ်, အဃ့နါကွၢ်, ဃ့တၢ်နါဒီးန့ၣ်, ဃ့မၤကူဘၣ်လၢဒီးန့ၣ်, ဃ့မၤကူ ဃ့မၤကူန့ၣ် ဘျးဆှါဖးန့ၣ်, အပှၤ, ယယူၤရဲ, ထူမီတီၢ်ဒ်ဘၣ် ဘျးဆှါဖးန့ၣ်ဒီး, ကဲ, ကဲဟဲဒ်ဘၣ် ပကအီၣ်ဒီး, မ့ၢ်တီကဒံးဘၣ်ကွၢ်လၢလံယၤ, ကွၢ်ကွၢ်ဃီသးန့ၣ်ဖးန့ၣ်, ပကအီၣ်ဒီးဃီသးကမၤအံၤ, ယကစးတီပၠးသုလီၤ ယကစးတီပၠးသုလီၤ အိၣ်ခိးကွၢ် အိၣ်ခိးကွၢ် မၤဃံလၤဆူမးန့ၣ်, ကဲ မ့ၢ်တီန့ၣ် ဘၣ်တီယဲမး ဘၣ်ဝီဒီးဃံလၤယဲအံၤ, ဇဲ, ဇံ, ဇံ, ဒ်န့ၣ်, ဘျီန့ၣ်, ဘျီန့ၣ် ပဘၣ်ပၢနုာ်လီၤဘံသး, တၢ်အံၤ, ဝဲ, ဒ်, မၤမၤပှဲၤကဲဖိ ယဲအံၤ, ဝံၤလီၤန့ၣ်, ကဲ ပဘၣ်ကးခံလီၤ, ခံလီၤကိးယဲအံၤ, ဝံၤလီၤန့ၣ်, ကဲ ပဘၣ်မၤခံခီမး တခီန့ၣ်စံးဘၣ် ဘၣ်တ့ကးယဲအံၤ, ပဘၣ်မၤလီၤတခီကဒီး, ဘၣ်ဃံလၤသ့ၣ်ဘၣ်ကဲ, လၢဂ့ၤတဘ့ၣ်, လၢ, အီၣ်တဖျၢၣ်ကဒီး ဘၣ်တီၤယဲအံၤလီၤ, ညီလီၤ, ဘၣ်လၢတတီၤပူၤနီတဘျီ, ပှၤဟဲကိးယဲ, ပမၤဒီးဃံလၤ, ဃံလၤသ့ဧါ, ယံသး, ဘျီန့ၣ် ဘၣ်မၤဖဲးစဲးဖိ, ဘျီန့ၣ် ဘၣ်ကးဃံကွၢ်ဖုလီၤဃံ, ဘၣ်ပ့းဘၢအီၤ, ယဲအံၤ, ဘျီန့ၣ် ဘၣ်ကျးတံၢ်အီၤယဲအံၤ, ဘျီန့ၣ် ဘၣ်ဃ့သးတဆှါ, ဘၣ်ဆှါဆဲးတံၢ်အီၤမၤဆှါ, ဃ့သးဆှါယဲနီၤ, ဆူဃံတစဲးဖိ, ယံအီၤ, အံသါ, ပာ်လီၤဖဲအံၤ, မၤတၢ်လီၤ ကဲကဲန့ၣ် ယကပျးဝဲဒၣ် ယတကိး, ယဒိစီနၢၤမး အဝဲတီဝဲတဘၣ်ဝဲ ယကပျးမး အဘၣ်တီယဲနီၤ ကဲတၢ်တထံၣ်ယဲအံၤ, ယဲအံၤ, ယဲန့ၣ်ဘၣ်လၢလီၤန့ၣ်မးယဲအံၤ, ယဲန့ၣ်, ထံ, လီၤအူလၢထံ အူဒီးဃံအံၤယဲဒ်, ယဲန့ၣ်, လၢထံ ကဲလီၤကဲလီၤတၢ်အံၤလံ, မၤဒီးထံလီၤ, မၤဒ်လဲၣ်, ယဲဖီယဲ, မ့ၢ်ယၤ တၢ်န့ၣ်လီၤမး, ပှ့ၤလီၤယံသး, ပှ့ၤလီၤယံသးယဲ, န့ၣ်, မၤထံယဲကဲဖိ အါလၢမၤလီၤယဲ, တီဝံၤလံနီၤ, တီဝံၤလံတခါ, တီဝံၤ တီဝံၤလံ, တီမ့ၢ်တီဝံၤလံ, ယဆိဒီးပဘၣ်ချီလီၤ, ပဘၣ်ချီဒီးနီၤ, ပဘၣ်ချီလၢချီဒီးထံ, အိၣ်ကကွၢ်နီၤ ပချီပျးလၢ ပလူလီၤထံလံ, ပချီလီၤမ့ၢ်တီလီၤ, လူလီၤထံလံ, ဘၣ်လူဘၣ်ချီဒီးထံနီၤ, ဖျီလီၤ ဖျီလီၤ ကးသံစံ လီၤလံ စဲးမး တွဲတွဲ တွဲတွဲ ပှၤ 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 ကဲဒ်မ့ၢ်ထီၣ်မံလံ မ့ၢ်ထီၣ်မံလံ ပကၠီလီၤ ပကၠီလီၤ ပအီၣ်လီၤ အီၣ်လီၤန့ၣ် ဘၣ်ထိသံအထံ ထိသံအထံလၢန့ၣ် ထိသံအထံ ထိသံအထံ အမၤခိၣ်ကၢၢ်ယဲ ပှၤထိသံအထံလံဝဲ ပပာ်ခုၣ်ကၠိဖိဘၣ်အီၤနီၤ ခဲကိၣ်တရၣ် ပှၤ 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 နၢမူလီၤတၢ်ဒုး ပှၤဘၣ်သးအီၤလဲၣ်နီၤ ဘၣ်ပာ်ခုၣ်တကၠိဖိနီၤ တကၠိဖိနီၤ မၤသးစံးဒ် ကဲအိၣ်ခိးလၢပကအီၣ်က့ၤ ကဲပကအီၣ်မ့ၢ်တီဒီး အယဲ ဃီသး ဃီသးအံသးဆၢကၠီကွံာ်သးမး ဝဲန့ၣ်အီၣ်ကွၢ်ကွၢ် ကဲကဲဒီးအီၣ်လံ အီၣ်လံ အီၣ်မ့ၢ်တီလံအီၤ အီၣ်ယၤ အီၣ်ယၤ နီၤဘၣ်ဒံး အီၣ်ပာ်အီၣ်တၢ်န့ၣ်မး ဘၣ်ဒံး ပှၤ ကဟၢလီၤ ကဟၢလီၤ ပှၤနီၣ်အူယၤသီန့ၣ် အူတံၢ်နီၤ ကဲဒၣ်မးတချုးဘၣ် ပှၤတဲနီၤ ပှၤဘၣ်ယၤလၢဘၣ်ယၤတလံၤယၤအံၤ ဝံၤဖးန့ၣ်နီၤ ဘၣ်ထီၣ်ဒီး အံၣ်တၢ်ယၤ တၢ်သၣ်ဝံၤဒီးမး တံၢ်မး ယၤယၤ ဝဲလီၤတံၢ်လီၤမ့ၢ်ဧါ ဒၣ် ဒၣ်မ့ၢ်ဧါ အမၤတခံဒုး ဘၣ်သ့ၣ် တမၤဒ်ဟ့ၣ်သ့ အမၤ မၤဒ် စံးဒီးဘျီ ဝဲဒၣ် ဖုသးဘၣ်ဆိ ဖုဘၣ်လီၤ ဖုဘၣ်လီၤ ဘၣ်ဆိဝါ ဖုသးဘၣ်ဆိဝါ ဃဲလီၤလံ ဃဲလီၤလံ ဘၣ်ဃဲဝဲဒၣ်ကဲနီၤ ဘၣ်ဃဲလီၤမး ဃဲမ့ၢ်ဝံၤန့ၣ် ဘၣ်ဃဲလီၤ လၢဖိဒံး သုမ့ၢ်ဖီၣ်ဖုနယၢ်န့ၣ် ပာ်လီၤဆိ ပှၤ နယလၢနီၤ ကဲ ဃဲလီၤ မ့ၢ်အမံယၤ ပှၤရၢနီၤ ပှၤလီၤတမံဂ့ၤဘၣ် ပှၤနၢမူ ပှၤတ နၢမူဘၣ်နီၤ နၢမူမ့ၢ်ဧါ နၢမူယၤ ကဲ နၢဘၣ်ဒံး ဘၣ်သးဘဲ ကဲမၤထီၣ်တခါဒီး မၤဒီးဃီသးဒီး အံၣ်တၢ်ဆၢမး ကဲနီၣ်ဘၣ်မး အယါသးယါလဲၣ် ဝံၤလီၤတဲလီၤ လဲၤတဲလီၤဂၤ မၤလဲၣ် မၤလဲၣ် စီၣ်နၢ ဝံၤ ဘၣ်စိမး ဘၣ်စိမး ဘၣ်စိဂ့ၤမး ကဲလီၤလံ မ့ၢ်တီ သုနၢ်ဟူဘၣ်ဘျီယၤအံၤ တၢ်မ့ၢ်တီနီၤ သုထံၣ်ဘၣ်ဘျီယၤ ဖးန့ၣ် ဖးန့ၣ်ဒံး ပှၤမံဂ့ၤလီၤဒီးပှၤ ရၣ် နမူ မူဆၢဝံၤ တၢ်လၢပှၤ မုၢ်ဂၤတ့ဝဲဒၣ်လဲၣ် မ့ၢ် ပှၤတ့ ယဘၣ်သးဒိအဂီၢ်ယၤ ပှၤတ့ဝဲဒၣ် ပှၤယမ့ၢ်သ့ၣ်ညါလဲၣ် အီၣ်ဘၣ်နီတဘျီဘၣ်ဘျီ ညၣ်အုၣ်ထံမးဝၤဖီလီၤဘျီ ဝံသံ တူၢ်ဘၣ်ယၤလီၤဘျီ ဝံသံ ဝံန့ၣ်ဝံယိယိလီၤဘျီ တံမ့ၢ်တဘၣ်ဒၣ်တဝံဒိၣ်ဘၣ်ဘျီ အဝဲ ဒ်န့ၣ်ညါ အဝံ ဖျါပီ ထံလိာ်ကွၢ် ကဲတဲာ်ပှၤတၢ်မ့ၢ်တီၢ်ဘူၣ်က့ၤ ယဖျိးလီၤ ဖးန့ၣ် ဖးန့ၣ် ပာ်ဖျါသး ပာ်ဖျါမ့ၢ်တီၢ်ကဲဒီး မ့ၢ်တီၢ်လီၤမ့ၢ်ဧါ ဖးန့ၣ် ဖးန့ၣ် မ့ၢ်တီဖိတၢ်ဖိ, ထၢနီၤဘဲလီၤ, ပှၤယူၤပကးဒံးဒီး, နဟဲနီၤလၢအါဘၣ်, ပမ့ၢ်လၢနီၤဒီးမုၣ်ကနီၤဝဲ, တဲမံၤဒၣ်န့ၣ်, အပှၤ အီၣ်ဖီတၢ်, ဖီတၢ်, ဒီးအံၣ်တၢ်ဆၢ, တက့ၢ်ခံတဲယၤလဲၣ်ဝံတံၢ်န့ၣ်, ဘဲၣ်နီၤ, ဘဲၣ်နီၤ, မ့ၢ်ဒီး, မ့ၢ်ဒီးဘဲၣ်နီၤ, ခီမၤနီၤ, ခီမၤနီၤ, ဘၣ်ဒီးဘီဘၣ်ဘၣ်, ကဒီးဖုယိၤဖျၢၣ်, ကဒီးဖုယိၤဖျၢၣ်, နဟးက့ၤ ပှၤဝဲဒုး, ပှၤဒုး ပှၤလၢ မၤသးအီၤဒုး, ဖးမဲာ်သ့နီၤ, ဘၣ်မၤအီၣ်မ့ၤတီၤဒ်လဲၣ်, ဖးမဲာ်လီၤ, တၢ်မ့ၢ်ဆိၣ်ဂ့ၤကသိၣ်လိာ်, ကလိာ်ဘၣ်သုကိးလဲၣ်, ဖိသၣ်ဘၣ်ဆိၣ်ဂ့ၤ ဖးန့ၢ်ဖးန့ၢ်ဝဲ, အဒိယၤဒၣ်, ကီမီၢ် လံတဘၣ်, ဖီလာ်ပူၤကံလီၤ, အဝံၤလံခဲဒုး, ပှၤအိၣ်တၢ်လီၤဖျၢၣ်လီၤ ကးထးအီၤပှၤတၢၢ်, တၢ်လၢဒ်ဒီးဘၣ်, အီန့ၣ်နမၤမံဒီးန့ၣ်ဟါ, မၤလၢခံ, မၤလၢခံတမီဒီး, မၤလၢခံဒီးတမီဒီး, ဟဲကးလံမ့ၢ်န့ၣ်, အီၣ်တဘျီအဝဲမၤလၢခံတမီဒီး ကီၢ်ကၢ်လၢ မုၢ်သးကအီၣ်တဘျီလၢခါလၢ ဝံတံၢ်ဒီးဘၣ်တဘ့ၣ်လီၤ, ကဲကဲဒ်အိၣ်တီၢ်, ကဲကဲဒ်အိၣ်တီၢ်လၢခံလၢသၢဖျၢၣ်လီၤ, အီၣ်လၢာ်ဒီဒူၣ်လံ, ဝဲဒ်ပှၤတဂၤကမၤလၢာ်ဝဲမး, ပှၤကယါလၢပျၢ်, ယကတဲနၤ, ဝံၣ်ဂ့ၤတဝံၣ်ဂ့ၤ နမ့ၢ်လီၤဘဲနကွၢ်နဘၣ်သးအီၣ်လီၤ, လၢနမ့ၢ်ဟီၣ်မ့ၢ်ကးဒီးဘၣ်သ့ၣ်တယၤတဘၣ်မး, တၢ်ကန့ၣ်, ကဲ, မၤဒီးမီဒီး, အိၣ်ဒီးတၢ်ခဲကျၢၤယါလၢလၢာ်ဝံၤလီၤ, နဘီလီၤကဲထ့ပှဲၤဝံၤ, ဘီ, တလီၤဘီ, ကဲ, ကစ့နထီ, မၤယါလဲၣ်, ဝံယၤ, ဝတ်ပ့ၤ, လ့လ့လ့ ဘၣ်တဲယၤတဲဘၣ်တဘၣ်ဘၣ်, ဝံတံၢ်လီၤ, မၤတမီၢ်လၢ, တဲဘၣ်လၢဝံတံၢ်တခါလီၤ, ဝံန့ၣ်တီဝံတဲယၤလဲၣ်, ဘၣ်ငီ, ဘဲနီၢ်နီၤ, ဝံနီၢ်, ဘၣ်ငီ, ဘဲနီၢ်လၢ်, ဘၣ်ကၢ, ဝံတံၢ်, ဟဲဃီသးမး ကဲဃဲၤလီၤသးတခီလၢ, မ့ၢ်နၤလီၤယမးနၤလီၤ, အမ့ၢ်, မ့ၢ်နံၤနမၤယါ, နဟဲစၢၤခံမး, ကဲ, ယဒၣ်လၢရံအဝဲသီန့ၣ်လၢရံတၢ်ကရၢကျဲၤလၢ, ယါတဖျၢၣ်ဒီး, ဖးန့ၢ်လီၤဝဲန့ၣ်, ကီၢ်သးကပှၢ်အပၢ်ဝံၣ်တဖုဘၣ်, အဝံၣ်ယၤ, ကီၢ်သးအံၣ်တၢ်ဆၢဒီး, အံၣ်တၢ်ဆၢပာ်ယဲ, တဘျီဘၣ်ယၤ, ဘၣ်ငါ ပှၤတဖျၢၣ်ဘၣ်တၢ်မံတဂ့ၤဘၣ်နီၤ, တကဲဝဲခွဲးဆီကထီယၤ, တဖျၢၣ်မံတဂ့ၤ, တကဲဝဲခွဲးလီၤဆီကထီ, အဝဲအိၣ်ဒီးမံတဂ့ၤဘၣ်ဖိလၢဖျၢၣ်, ပှၤခါ, ယၤဟဲ, ကွၢ်ကျဲပျးဝံၤလီၤ. အဝံမမ, မဖီ, ဒီးနထီၣ်လၢဆီဒံးအီၤ, ဒီးတၢ်ဝဲအီၣ်တဂၤဒီး, ဘၣ်အီၣ်ဝဲဒၣ်ဖးန့ၣ်, ဝံတ့လီၤလံ, တၢ်လၢ ဝံလီၤ, ဖိသၣ်လၢ Facebook က့ၤအီၣ်လၢ, အီၣ်ဒၣ်မး, ဘ့ၣ်လီၤယၤက့ၤဂၤယဲလီၤ, ဝံတံဝဲတၢ်အိၣ်လီၤ. ကဲကွၢ်ကျဲလၢာ်လီၤ. တၢ်န့ၣ်အိၣ်ခဲလၢာ်, ပှၤဒုး, ဝဲသု, သုခဲသုကျဲနီၤ, လၢကၠီကွၢ်တၢ်နီၤ, ကတၢၢ်မး, ကတၢၢ်မး, ကဲ ခဲဒုးလၢာ်လံ, ပှၤခံယါနီၢ်ကီၢ်လၢပျးခရံာ်ဒီး ပှၤတဃဲၣ်တဂ့ၤ ကဲ ခဲဒုး ပအီၣ်မ့ၢ်တီၢ်ဝံၤလံကဲဝံၤလၢနီၤ, ပျးခရံာ်န့ၣ် လီၢ်ခီအိၣ်တၢ်ဘ့ၣ်လဲၣ်လၢ ဘ့ၣ်လဲၣ်လဲၣ်ကဲ, ကဲအီၣ်ဝံၤလံ ကဲအီၣ်ဝံၤလံ အီၣ်ဝံၤလံ, ကဲ, သုကွၢ်မုၢ်န့ၣ်, တၢ်မနီၤနီၤ, ဒီးစု, ကဲကွၢ်မုၢ်န့ၣ်ဘၣ်လဲၣ်, comment, share, subscribe, ကဲ ထံၣ်လိာ်သး ထံၣ်လိာ်သး ထံၣ်လိာ်သး, peace, peace.